ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဘၣ်ဃးလၢနီၤ DKBA သ့ၣ်တဖၣ်နီၤ အတၢ်ပာ်ဖှိၣ်မၤသကိးလၢဒုၣ်ဒါမ့ၢ်နီၤ. ဒီးမၤပာ်ဖှိၣ်မၤသကိးဒုၣ်ဒါန့ၣ် ပသ့ၣ်ညါလၢအဝဲသ့ၣ်ကထိလိာ်ဝဲဒၣ်သုးကျိၤသၢကျိၤမ့ၢ်နီၤ. လၢဘၣ်ဃးလၢကီးကရံးကရူၢ်တုၤတကပၤန့ၣ်နီၤ ပသ့ၣ်ညါဘၣ်လၢ KNLA နီၤ ဒီးသုးပာ်ဖှိၣ်သ့ၣ်တဖၣ်နီၤ သုးက့ၤအလီၢ်ခံမ့ၢ်နီၤ. ဒီးပသ့ၣ်ညါစ့ၢ်ကီးလၢပယီၤသုးဒုးသူဝဲဒၣ်ကဘီယူၤမ့ၢ်ဂ့ၤနီၤ ဒီးသူဝဲဒၣ် drone မ့ၢ်ဂ့ၤ ခးလီၤဝဲဒၣ်ကျိဖးဒိၣ်လၢဟီဝံၤစး တဘိယူၤဃီလီၤမ့ၢ်နီၤ. ဘၣ်မနုၤဃိလၢအဝဲသ့ၣ်အီၤဒုးန့ၣ် တၢ်စုကဝဲၤအါဒီးပှၤနီၣ်ဂံၢ်အါဒီးခးလီၤဝဲဒၣ်ကျိသ့ၣ်တဖၣ်ဒုး အတၢ်ခွဲးတၢ်ယာ်အါဝဲနီၤ. ဘၣ်မနုၤဃိလၢအဝဲသ့ၣ်အီၤဒုးန့ၣ် မ့ၢ်ပှၤလၢဟီၣ်ခိၣ်ဒီတဘ့ၣ် ဆါန့ၢ်အီၤကျိချံပှၤသၣ်နီၤ ဒီးအဝဲသ့ၣ်ပှ့ၤဝဲဒၣ်ဒီးလၢကျိၣ်စ့အိၣ်ဒီး သူလၢာ်ဝဲဒ်န့ၣ်န့ၣ်မ့ၢ်နီၤ. မ့ၢ်လၢပပှၤကညီအီၤဒုးန့ၣ် ပၢဆှၢတၢ်ဖိသ့ၣ်တဖၣ်နီၤ မ့တမ့ၢ်လၢကမျၢၢ်တၢ်ဆီၣ်ထွဲဘၣ်ဒုးန့ၣ် အဝဲသ့ၣ်ကဆၢထၢၣ်ဝဲတန့ၢ်ထဲန့ၣ်ဘၣ်မ့ၢ်နီၤ. ခီဖျိလၢကမျၢၢ်သ့ၣ်တဖၣ်တၢ်ဆီၣ်ထွဲ တဆံးတက့ၢ်အဃိန့ၣ်နီၤ တၢ်လၢသ့တၢ်ဘၣ်အိၣ်ဒီးအဝဲသ့ၣ်ဒီးအဝဲသ့ၣ်ကကျဲးစၢးဝဲခးဝဲဒုၣ်ဒါနီၤ ဒ်သိးဒီးကမျၢၢ်ခဲလၢာ်ကအိၣ်ဘၣ်လၢတၢ်သဘျ့ဒီးကအိၣ်ဘၣ်လၢထံကီၢ်အဂီၢ်ဒီးကျဲးစၢးဝဲလၢအဂ့ၤကတၢၢ်မ့ၢ်နီၤ. နာ်က့ဆၢကတီၢ်ခဲအံၤဒုးဘၣ်လၢတၢ်စူးကါဆၢကတီၢ်ဒီးဒုၣ်ဒါဒီးထီၣ်သဖိအါနီၤ ဒီးတၢ်စူးကါနာ်က့ခးလီၤဝဲကျိနီၤ ကျိချံအဂ့ၤအဃိန့ၣ်နီၤ သုးမုၢ်ဒိၣ်သ့ၣ်တဖၣ်ဒီးတူၢ်ဝဲတပှဲၤဘၣ်ဒီး သုးက့ၤအလီၢ်ခံနီၤ ကဲသိးငါးတိုင်သ့ၣ်တဖၣ်မ့ၢ်နီၤ. ဒီးဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ၤအလီၢ်ခံတစိၢ်တလီၢ်မ့ၢ်နီၤ ခီဖျိလၢဒုၣ်ဒါသ့ၣ်တဖၣ်အါနီၤ ဟဲထိၣ်လၢဟဲဝဲဒၣ်အါအဃိန့ၣ်နီၤ ကဲဝဲဒၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဒီး ခိၣ်နၢ်သ့ၣ်တဖၣ်မၢသုးက့ၤအလီၢ်ခံတစိၢ်တလီၢ်မ့ၢ်နီၤ. ဒီးဒုၣ်ဒါဒုးတၢ်ပာ်သးဒုးကဟဲတုၤဝဲဒၣ်တုၤလၢကီးကရံးတကပၤညါမ့ၢ်နီၤ ဒီးတကးဘၣ်န့ၣ် ကဟဲတုၤလၢမၠၣ်ဝတံၤညါ အဝဲသ့ၣ်ကျဲးစၢးဝဲနီၤ. ဘၣ်မနုၤန့ၣ် အဝဲသ့ၣ်အီၤဒုးန့ၣ် သ့ၣ်ညါဝဲဒၣ်လၢ သုးဖိအသီနာ်က့န့ၣ် သုးအီၣ်မ့ၢ်သ့နီၤ တၢ်လဲၤခီဖျိမ့ၢ်အိၣ်အါန့ၣ် အဝဲဒၣ်လၢဒုးယၤအပူၤန့ၣ် အနံၣ်အသီအလါမ့ၢ်အါထီၣ်န့ၣ် အဝဲသ့ၣ်တၢ်လဲၤခီဖျိအိၣ်ဒီးန့ၢ်ထီၣ်ဝဲလီၤမ့ၢ်နီၤ. အဝဲသ့ၣ်နာ်ဝဲနီၤ ပမ့ၢ်ကွၢ်ဒၣ်လီၢ်ကၤတကပၤသ့ၣ်မ့ၢ်ဂ့ၤန့ၣ် အဝဲသ့ၣ်ခီဖျိလၢသူဝဲဒၣ်သုးဂံၢ်ဘါအဃိဒီး န့ၢ်က့ၤဝဲတၢ်လီၢ်သ့ၣ်တဖၣ်ဒီဒူၣ်ညါနီၤ. လၢပပှၤကလုာ်သ့ၣ်တဖၣ်ဒီးတၢ်ဂ့ၢ်ရူၢ်ဒိၣ်န့ၣ် ပကဘၣ်ပာ်ဖှိၣ်သကိးအသး မၤသကိးတၢ်နီၤ ဒီးဒုးသကိးဒုၣ်ဒါမ့ၢ်နီၤ. ပမ့ၢ်တပာ်ဖှိၣ်မၤသကိးတၢ်ဘၣ်ဒီး ပှၤလၢအစူၤန့ၣ်မ့ၢ်ဒၣ်ပှၤကညီဖိဒီး ပှၤလၢဟီၣ်ခိၣ်စုဂီၢ်ဒုးန့ၣ်မ့ၢ်ဒၣ်ကညီဖိနီၤ ပှၤလၢကီၢ်သူလ့ၤလီၤပှီၢ်ဒုးန့ၣ်မ့ၢ်ဒၣ်ကညီဖိလီၤ. တကးဒံးဘၣ်န့ၣ် ကညီဖိလၢအမၤတၢ်လၢဒုၣ်ဒါတကပၤအဂီၢ်စ့ၢ်ကီးအိၣ်ဝဲအဃိန့ၣ် မ့ၢ်ဝဲဒၣ်တၢ်ကီတၢ်ခဲလၢကဘၣ်ဖီၣ်ထီၣ်မူဒါဒီး ဒုးတၢ်လၢတၢ်မဲာ်ညါသ့ၣ်တဖၣ်မ့ၢ်နီၤ. သနာ်က့အဒုးန့ၣ် ပဆိကမိၣ်တၢ်လၢတနံၣ်ဘၣ်တနံၣ် ပပှၤကလုာ်သ့ၣ်တဖၣ်သူၣ်ကဆးကသးကဆးထီၣ်ဝဲနီၤ တၢ်နၢ်ပၢၢ်ကအါထီၣ်ဝဲဒီး ကပာ်ဖှိၣ်မၤသကိးတၢ်ကအါထီၣ်ဝဲ ပနာ်ဝဲဒ်န့ၣ် သနာ်က့ပမ့ၢ်ကွၢ်ဒၣ်န့ၣ် တၢ်ပၢဆှၢဒ်ယံၤနီၤ တၢ်လီၤဖးသ့ၣ်တဖၣ်ဒ်အါထီၣ်နီၤ ဒီးထုးဖှိၣ်ပှၤဖိလိာ်သးတန့ၢ်ဘၣ် တၢ်တခါမ့ၢ် တၢ်လၢလီၤသးတမုာ်ဒိၣ်မးနီၤ ဒ်သိးပမ့ၢ်ဝဲဒၣ်ကမျၢၢ်တကလုာ်အသိးမ့ၢ်နီၤ. အဃိန့ၣ်နီၤ ပမ့ၢ်ကမျၢၢ်ဒီးပလီၢ်ကီသ့ၣ်တဖၣ်လၢ သုးမုၢ်ဒိၣ်သ့ၣ်တဖၣ်ပာ်ဖှိၣ်မၤသကိးတၢ်နီၤ လၢသးဖျၢၣ်ဃီဒီးဆိကမိၣ်လၢတၢ်ပၢဆှၢတကမၤနၢၤဝဲလီၤ. ကဲသးဒီးဖုဘီတဲဝဲဒၣ် 2030 န့ၣ် မ့တမ့ၢ်လၢကညီဖိသ့ၣ်တဖၣ်ပာ်ဖှိၣ်မၤသကိးတၢ်ဒီး ထိၣ်ဃူထိၣ်ဖိးသးမ့ၢ်န့ၢ်ဒီး 2030 ဒီးတမ့ၢ်လၢကညီမ့ၢ်နီၤ. ဒီးမ့မ့ၢ်လၢပာ်ဖှိၣ်မၤသကိးတၢ်နီၤ ဒုးသကိးတၢ် ပၢဆှၢသကိးတၢ်လၢအကျိၤအကျဲဘၣ်ဘၣ်ဒီး ဆိကမိၣ်လၢတၢ်ပၢဆှၢဒီး 2030 န့ၣ် ကဘၣ်န့ၢ်ဝဲန့ၣ်လီၤတံၢ်န့ၣ် ယနာ်ယဲစ့ၢ်ကီးမ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒ်န့ၣ်နီၤ ကဲ DKBA ပူၤဘံၣ်သ့ၣ်တဖၣ်ဒုးဒီး သုမ့ၢ်တ့ၢ်ပှၤကညီနီၤ သုမ့ၢ်ပှၤကညီဒီး သုအဲၣ်ပှၤသုပှၤကလုာ်လီၤ. ကဲသးဒီးနပှၤကလုာ်ကထီၣ်ဖီအဂီၢ်န့ၣ် နကြၢးမၤတၢ်မနုၤလဲၣ်, နကြၢးဆီတလဲ မၤဂ့ၤတၢ်မနုၤလဲၣ်, ဒီးနကြၢးမၤလီၤပှီၢ်ဒုၣ်ဒါသ့ၣ်တဖၣ်ဒ်လဲၣ်ဒီး နဒိးန့ၢ်အသးလၢ သုကဘၣ်မၤမ့ၢ်နီၤ. အဝဲဒၣ်သုတမ့ၢ်လၢသုကဘၣ်က့ၤဆီၣ်အံၣ်ဆီၣ်ဘၢဒီး မၤသံမၤဝီသုပှၤကလုာ်တဂ့ၤနီၤ. သုမၤသံသုပှၤကလုာ်အနံၣ်တဖၣ်နံၣ်လံနီၤ, တကတၢၢ်ဝဲတကတာ်ဝဲနီတဘျီလၢၤဘၣ်. ယမ့ၢ်သုကပာ်ပတုာ်အီၤလဲၣ်န့ၣ်န့ၣ် ဆိကမိၣ်အီၤလၢလၢမူခိၣ်ဒီးပာ်အီၤစုလၢသုခိၣ်တိၤသၣ်ဒီး ဆိကမိၣ်အီၤလီၤတံၢ်လီၤဆဲးဖိမ့ၢ်နီၤ. သုကြၢးမၤတၢ်ဒ်လဲၣ်န့ၣ်လီၤ. သနာ်က့ဒ်လဲၣ်ဒ်လဲၣ်ဂ့ၤဒုးဒီး ကဲဒ်ယကဖးပၠးန့ၢ်သုတၢ်ကစီၣ်ဖိနီၤ ဘၣ်ဃးလၢကရူၢ်တုၤကီးတရံး တၢ်ကစီၣ်တခါပယီၤကွဲးဝဲမ့ၢ်နီၤ, ဒီးကညီဖိသ့ၣ်တဖၣ်ကသ့ၣ်ညါထွဲအဂီၢ် တဲဒုးသ့ၣ်ညါသုန့ၣ်လီၤ. ကရူၢ်တုၤကီးတရံးကျဲတၢ်လီၢ်အံၤ KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ် ဘၣ်သုးလီၤအသးအဂ့ၢ်သ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ်ကရူၢ်တုၤကီးတရံးကျဲတၢ်လီၢ်အံၤ ဖဲလါယူၤလံ 24 သီ မုၢ်ထူၣ်အဆၢကတီၢ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ် ဘၣ်သုးလီၤက့ၤအသးအဂ့ၢ် သ့ၣ်ညါဘၣ်လၢ ဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. ပယီၤသုးကီၣ်ကးအံၤ ပာ်ဖှိၣ်အသးဒီး ဘိၣ်ဘံၣ်တီခိၣ်ရိၣ်မဲ DKBA သုးဒီး စးထီၣ်ဖဲလါယူၤလံ 20 သီအနံၤ ကရူၢ်တုၤကီးတရံးတၢ်လီၢ် ကရူၢ်တုၤကီးတရံးတၢ်တီခိၣ်ရိၣ်မဲ ဒုးယၤဝဲၤလီၢ်ခူသ့ စကခ 12 တကပၤ သူဝဲကျိဖးဒိၣ် မံၣ်စဲဒိတဖၣ်ဒီး ဟီဝံၤစၣ်မျိာ်သၣ်တဖၣ်ဒီး ထီၣ်ဒုးဝဲတၢ်အဃိ ဘၣ်တၢ်သုးလီၤကွံာ်သးတစိၢ်တလီၢ်အဂ့ၢ် တၢ်ပၢၢ်ဆၢသုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဘၣ်ဃးဒီးတၢ်ပၢၢ်ဆၢသုးလၢအအိၣ်ဝဲဒၣ်ဖဲ နွါဆိကိ အ့ကၠံအူတဘ့ၣ်ဒီး ငါးတဲသဝီတကပၤ ဘၣ်သုးလီၤအသးအဂ့ၢ် တၢ်ပၢၢ်ဆၢသုးဂံၢ်ခီၣ်ထံးစံးဝဲဒၣ်လၢ ပယီၤသုးကီၣ်ကးဒီး ဘိၣ်ဘံၣ်တီခိၣ်ရိၣ်မဲ DKBA သုးကျိၤပာ်ဖှိၣ်အံၤ ဟဲထီၣ်ဝဲလၢ သုးကျိၤသၢကျိၤဒီး ခးလီၤဝဲဒၣ်ကျိဖးဒိၣ်ဖဲတၢ်လီၢ်လွံၢ်တီၤဒီး 120 ဟီဝံၤစၣ်တဖၣ် ခးလီၤဝဲလၢတၢ်စူးကျါအဃိ ကဲထီၣ်ဝဲတၢ်ကီတၢ်ခဲလၢတၢ်ပၢၢ်ဆၢသုးဖိတဖၣ်အဂီၢ်ဒီး ခီဖျိလၢထံဒိၣ်ထီၣ်ဒီး တၢ်ပၢၢ်ဆၢသုးဖိတဖၣ် ကကးတံာ်ဘၣ်အသးအဂီၢ် ဘၣ်တၢ်သုးလီၤသုးတဖၣ်ဒီး ပယီၤသုးကီၣ်ကးတဖၣ်အံၤ ခးဒံးဝဲကျိဖးဒိၣ်အဂ့ၢ် ဂံၢ်ကီၢ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးစုတီၤဖီလာ်တၢ်ကစီၣ်သန့တဖၣ်စံးဝဲလၢ ကျုၢ်တံၢ်ကီးတရံးကျဲတၢ်လီၢ်အံၤ ပယီၤသုးကီၣ်ကးက့ၤမၤန့ၢ်ဝဲအဂ့ၢ် ထုးထီၣ်ပာ်ဖျါဝဲဒၣ်ဖဲတနံၤညါအံၤန့ၣ်လီၤ. ဖဲလါယူၤလံ 25 သီ ဂီၤခီအဆၢကတီၢ် ပယီၤသုးကီၣ်ကးလၢ အိၣ်ဝဲဒၣ်ဖဲကျုၢ်တံၢ်တဖၣ်ဒ်သိး ကထီၣ်ဒုးကီးတရံးဝ့ၢ်တကပၤအဂီၢ် ဟးဖီၣ်ဝဲကမျၢၢ်သိလ့ၣ်တဖၣ် ဒ်သိး ကတြီဆၢဝဲသုးမၤစၢၤတဖၣ်ဒီး ကျိချံမျိာ်သၣ်တဖၣ်အဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ကျုၢ်တံၢ် ခမရ 546 ခးလီၤဝဲဒၣ်ကျိဖးဒိၣ်တဖၣ်အဃိ ကမရအံၤသဝီ တီဖုၣ်ကၠိလီၤပှီၢ်ကွံာ်ဝဲဒီး ငါးတၢ်အံၤသဝီအဃၢၤ တိၤတဖၣ်စ့ၢ်ကီး ကၢ်ကွံာ်ဝဲခဲလၢာ်ဒီး ခိၣ်နတၢ်ကိးတၢ်တကပၤ ကျဲတဖၣ်ဟးဂီၤကွံာ်ဝဲအဂ့ၢ် လီၢ်ကဝီၤဖိတဂၤ စံးဝဲဒၣ်န့ၣ်လီၤ. အပူၤကွံာ်စးထီၣ်ဖဲလါအ့ဖြ့ၣ် 14 သီ ကီးတရံး ကျုၢ်တံၢ် ကျဲတၢ်ဒုးအပူၤ ပယီၤသုးကီၣ်ကး ခးလီၤဝဲဒၣ်ကျိဖးဒိၣ်ဒီး ဟးတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤအဃိ သဝီတၢ်သိၣ်လိကၠိအဖျၢၣ် 10 ဃၣ်ဃၣ် ဟးဂီၤကွံာ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တကးဒံးဘၣ် ငါးတၢ်အံၤသဝီကျဲ တိၤခံခါဟးဂီၤကွံာ်ဝဲဒီး ကျဲမုၢ်ဖးဒိၣ်တဖၣ်ဟးဂီၤကွံာ်ဝဲအိၣ်အဃိ သိလ့ၣ်လၢကလဲၤဆူကီးတရံးတဖၣ် လဲၤဝဲတတုၤဒံးဘၣ်အဂ့ၢ် သ့ၣ်ညါဘၣ်န့ၣ်လီၤ.